နံၤလၢအဂ့ၤ ဒီပုၢ်ဒီဝဲၢ် တမူတကိး ဖံးဘူးညၣ်တံၢ် သရၣ်သမါ ဖိဒိၣ်ကၢ်လံၤ ကိးဒံကိးဂၤဒဲး, တနံၤညါအံၤန့ၣ်ဒီး အဝဲဒၣ်ဒ်သိးဒီးပသ့ၣ်နံၤဖးသီအသိးလီၤ. ဒိၣ်မုၢ်ပှၢ်လွံၢ်ဂၤတအိၣ်တၢ်ဂ့ၤဘၣ်, လၢမုၢ်နီၤခါလၢညါဒ် ယကနၣ်ဝဲဒီးဂ့ၤကစူးကိးဂၤလီၤ ပှၤဒ်အံၤ. အဃိသတးဒီးန့ၣ်ဒီး တနံၤညါအံၤခီန့ၣ် ပကဟ့ၣ်အီၤတၢ်မၤစၢၤ ပဒိၣ်မုၢ်ပှၢ်သ့ၣ်တဖၣ်အံၤ တဂၤဒီးတဂၤဒီးန့ၣ် ယကနၣ်ဒီးအဂ့ၢ်ကျိၤပှၤနးတချုးကိးဂၤဒဲးလီၤ. အဃိသတးဒီးန့ၣ် တနံၤညါယကအိးဖှိၣ်န့ၣ် တမ့ၢ်တၢ်နီတမံၤဘၣ်. ခီဖျိလၢပမ့ၢ်လဲၤလၢအဒၢးန့ၣ်ဒီး တၢ်အံၤတဂၤ ယလဲၤဘၣ်ဒၢးလၢညါ မ့ၢ်တၢ်ဂ့ၤဝဲလဲၣ်. ယလဲၤန့ၣ်တလီၤဆီဒီးနလဲၤလၢဆိကလံဘၣ်. လၢပယီၤသုးတၢ်လီၢ်ယလဲၤတပာ်ဘၣ် အဃိသတးဒီး ယမၢပှၤဟဲကွဲးလီၤန့ၢ်ယၤ လၢတၢ်ဖးလၢ် အံၤတဂၤခီန့ၣ်ဒီး လၢညါန့ၣ် လဲၤမၤစၢၤဘၣ်တဘျီက့ၤ မ့ၢ်အိၣ်တၢ်လီၢ်တၢ်ကျဲဖဲလဲၣ် ယၤတဘၣ်လၢၤဘၣ် လၢညါယလဲၤမၤစၢၤန့ၣ် လဲၤလၢတၢ်ခံးတၢ်နၤဆးကျးဒါလီၤ. အံၤတဂၤသနာ်က့သ့ၣ်ညါလီၤကသးဒ်ယၤလီၤက့ၤ ဒီးပှၤဒူၣ်တၢ်ပှၤနးတချုးကိးဂၤဒဲးလီၤ တဲညီလိၤလိၤ. အဃိန့ၣ်ဒီး ယဆိကမိၣ်သးလၢတၢ်တနံၤညါအံၤခီန့ၣ်ဒီး အနီၢ်ကီၢ်န့ၣ် ယဆဲးကျိးလၢအဝဲဒၣ်ဖုဆိၣ်တဂၤ, ဖုဆိၣ်တဂၤခီန့ၣ်ဒီး အဝဲတချုးကး, ခီဖျိလၢအဝဲတချုးဘၣ်န့ၣ်ဒီး တနံၤညါခီန့ၣ် ဖဲအိၣ်လၢပတၢ်အိၣ်ဖှိၣ်သးပှၢ်, တၢ်အိၣ်ဖှိၣ်မဲၢ်တရံး, တၢ်အိၣ်ဖှိၣ်သးပှၢ်အဒၢးအဃိသတးန့ၣ်ဒီး ယဆိကမိၣ်သးဒီး ပှၤသ့ၣ်တဖၣ်န့ၣ်ဒီး ပတၢ်အိၣ်ဖှိၣ်သးပှၢ်ကသ့ၣ်ညါဝဲဒၣ်ဂ့ၤလီၤ. အဂ့ၢ်အကျိၤအဃိသတးန့ၣ် တဲပၠးပှၤတစဲးဖိကသ့ၣ်ညါ ပှၤသ့ၣ်တဖၣ်မ့ၢ်အနးတချုးနီၢ်ကီၢ်ဧါ, မ့ၢ်ကဲပှၤထူးပှၤတီၤကွၢ် နးတချုးကိးဂၤလီၤနီၤ. ဒီးတၢ်အိၣ်သးမၤက့ၤသးကလဲၣ်ဘၣ်ဒိၣ်အံၤ, တဂၤဘၣ်တဂၤတဲဖျါထီၣ်ဂၤစဲးဂၤစဲးသ့ကဲ, ဘၣ်ကဲစၢၤတဂၤ, မ့ၢ်တထံၣ်တၢ်ဘၣ် အံၤဂၤန့ၣ် တၢ်လဲၤတ့တဘၣ်ဒၢးလၢညါက့ၤ နးတချုးပှၢ်တၢၢ်လီၤ. လၢအံၤဂၤခီမး တၢ်ပှၤတကနၣ်ဃုာ်မ့ၢ်တၢ်ကွၢ်ကၠးက့ၤတၢ်တခါအံၤ, တၢ်လုၢ်အသးသမူအဂီၢ်ဒီးလၢန့ၣ်တဂၤန့ၣ်မး ဘၣ်ယၤတဲဝၤတအိၣ်ယံၤဘၣ် န့ၣ်ဂၤန့ၣ် မုၣ်ကနီၤပှၢ်တတၢ်လၢညါတမၤဝဲဒၣ်ဘၣ် တၢ်တၢ်ကွၢ်ကၠးလၢသးပှၢ်လီၤ. ဘၣ်ကွၢ်လၢဖိသၣ်, ပှၤက့ၤဂီၤတဘၣ်ဂီၢ်ဘၣ်တဂၤကဒီး, ဒီးတၢ်တကဲထီၣ်ကးတၢ်ဝံတၢ်ယိးခဲလၢာ်, အဃိသတးဒီးန့ၣ် ယဒိၣ်မုၢ်ပှၢ်သ့ၣ်တဖၣ်န့ၣ်ဒီး မ့ၢ်ကီးယကးကိးဒီးအမံၤန့ၣ်, တိခိၣ်တဂၤန့ၣ် တဲဝဲဒၣ်သးမံၤလၢမုၢ်အ့တဲဝဲဒၣ်, ဒီးယဆိကမိၣ်မုၢ်အ့န့ၣ် ယတိၢ်န့ၣ်နီၤ တၢ်တဂၤအံၤလီၤ မုၢ်အ့, ဒီးနမံၤမုၢ်အ့မ့ၢ်ယၤ, အ့ဖဲန့ၣ်လီၤ တတုၤလၢ A B C D ဒံးဘၣ်နီၤ ကဲတိခိၣ်တဂၤန့ၣ် မုၢ်အ့အသးအိၣ်ဝဲဒၣ် 76 နံၣ် တဲဝဲဒၣ် ယတဲအီၤမ့ၢ်မ့ၢ်ယၤမ့ၢ်တဲဝဲဒၣ်, မ့ၢ်လဲၤလူလီၤနီၤ. ခံဂၤတဂၤန့ၣ် မံၤလၢနီၢ်တၤကံ, တၢ်တဂၤန့ၣ်ဒီး အိၣ်ဝဲဒၣ် 62 နံၣ်, လၢအတၢ်နၢၣ်ထံတဂၤန့ၣ် နီၢ်တၤကံ, တၢ်တဂၤဃီလၢအဝဲန့ၣ် တဲဘၣ်ကွၢ်ဝဲဒၣ်ဒီးပှၤက့ၤဂီၤတဘၣ်ဂီၢ်ဘၣ်တဂၤ ဒီးအဝဲဒၣ်န့ၣ်လၢမုၣ်ကနီၤပှၢ်ဒီးအဝၤတအိၣ်ဘၣ်ကဲဃဲ မ့မ့ၢ်မုၣ်ကနီၤပှၢ်, အဝၤမ့ၢ်အိၣ်ဒီးပတကိးလၢမုၣ်ကနီၤပှၢ်ဘၣ်, ဝံၤဘျီဆူမဲာ်ညါတဂၤန့ၣ် နီၢ်က့ၤ, တၢ်တဂၤအံၤနီၤ ဘၣ်ယၤ, လၢဂၤဘၣ် ဝံသးစူၤကိးတၢ်ကမၣ်, နီၢ်က့ၤတဂၤအံၤန့ၣ် အဝဲဒၣ်အသးအိၣ်ဝဲ 56 နံၣ်, တဂၤဒီးနၤက့ၤနီၤ တဲဖိတအိၣ်ဝၤတအိၣ်က့ဘၣ် ဝံၤဘျီန့ၣ် အကတၢၢ်တဂၤန့ၣ်ဒီး နီၢ်စါခ့, တၢ်တဂၤ 54 နံၣ်, အဃိသတးဒီးန့ၣ်ဒီး တနံၤညါအံၤခီန့ၣ် ဖဲအိၣ်တကိးဝဲဒၣ် ယဒိၣ်မုၢ်ပှၢ်လွံၢ်ဂၤအံၤန့ၣ် ပှၤလၢအမၤစၢၤတၢ်န့ၣ်ဒီး ယကကိးဖျါထီၣ်အမံၤစဲးဖိ, ကဲဝဲဒၣ်ပပှၤကလုာ်ပှၤကညီ တဒူၣ် အသုဝဲပာ်ဖှိၣ်ထီၣ်အသးဒီး ကိးလီၤဝဲဒၣ်အမံၤလၢ Fort Wayne, Indiana Karen Community ခီဖျိ Peace Brother အဝဲဆှၢဃီၤဝဲဒၣ်တၢ်ဖံးစၢၤမၤစၢၤစ့န့ၣ် 32,000 ဘျဲၣ်, အဃိသတးဒီးန့ၣ်ဒီး မုၢ်ကီၢ်န့ၣ် ယမၤစၢၤကွံာ်ဝဲပှၤလွံၢ်ဂၤလံ, လွံၢ်ဂၤန့ၣ် လၢာ်ဝဲဒၣ် 80000, အအံၤကဒီးလွံၢ်ဂၤ ကလၢာ်ကဒီး 80000, အဃိသတးဒီးန့ၣ် ဒ်သိးဒီးအသုဝဲသ့ၣ်တဖၣ် နဲၣ်လီၤဝဲဒၣ်အသိးန့ၣ် တနံၤညါခီန့ၣ် ယဟဲဒီးယထံၣ်လိာ်သး ဒီးပဒိၣ်မုၢ်ပှၢ်သ့ၣ်တဖၣ်အံၤန့ၣ်လံ. နီၢ်ကီၢ်န့ၣ်ဒုး ယဆိကမိၣ်သးလၢ မ့ၢ်သ့မ့ၢ်ဘၣ်န့ၣ် ဘၣ်သးလဲၤလၢအသုဝဲသ့ၣ်တဖၣ်ဒၢးကိးဖျၢၣ်ဒဲးလီၤ. ဘၣ်ဆၣ်သနာ်က့ဒီး ယဆိကမိၣ်လၢ ပတၢ်ဆၢကတီၢ်ဒီးကလၢာ်အါထီၣ်က့ၤ မ့ၢ်လဲၤဒၢးတဖျၢၣ်ဘၣ်တဖျၢၣ်ထဲယလဲၤမုၢ်ကီၢ် လၢအူအူသူၣ်ကျိတကပၤန့ၣ် ဘၣ်ယၤနးတချုး ယပုၢ်တဂၤဘၣ်ခိးမူၤခိးကွံယၤကတၢၢ်တၢၢ်ကျဲ, အဃိသတးဒီးန့ၣ် ယဆိကမိၣ်သးဒ်သိးဒီးယတဲန့ၣ် ပှၤဒၢးဘၣ်ဖျၢၣ်လၢယသးဝံၣ်ယလဲၤတပာ်ဘၣ်. ကဲ မ့ၢ်တဲထီတထီလီၤ. အဝဲဒၣ်ပှၤဟ့ၣ်လီၤစ့ဒုး ပဘၣ်ဟ့ၣ်လီၤလီၤနီၤ. ကဲ သုသးစူၤမၤတၢ်မဲာ်ညါက့ၤနီၤ. ကဲ ပှၤဟ့ၣ်လီၤစ့ နီၢ်အံၤဟဲဟ့ၣ်လီၤသု, နီၢ်အံၤဟဲဟ့ၣ်လီၤသုတဂၤန့ၣ် 2000 တဲဝဲဒၣ်နီၤ. ကဲ နဲဒၣ် 2000 တၢ်ဘျုးနီၤ. အိၣ်ခိးထံဖိနီၤ ခဲကီး အဝဲဒၣ်ပကဒိတကိးတၢ်ဂီၤတဘ့ၣ်ကဒီး န့ၣ်ဒၣ်ခံမၢက့ၤ ပတဟ့ၣ်အါ ပတဟ့ၣ်စှၤဘၣ် ပဟ့ၣ်တဂၤထဲသိးသိးလီၤနီၤ. မ့မ့ၢ်လၢပှၤပိဖိန့ၣ် တဲဝဲဒၣ်မီၢ်မီၢ်လီၤ တဲဝဲဒၣ်ကကန့ၣ်မးနီၤ. တူၢ်တူၢ်ပဲလီၤ မ့ၢ်ပှၤတဘၣ်ဟ့ၣ်နၤဖျီပာ်လီၤအံၤ အတၢ်ပာ်အံၤခွါ အါနတၢ်ကစၢ်ဒိးလီၤပာ်စၢၤဝဲဃဲဃဲလံ ဒီးတၢ် ဒိးလီၤဝဲဒၣ်ဒီးတၢ်တယၤနဘၣ်ဘၣ် ဆ့ၣ်နီၤမ့ၢ်ဘၣ်ဟ့ၣ်ဖဲလဲၣ်ပာ်လဲၣ် ကစၢ်ယွၤဆိၣ်ဂ့ၤဒၣ် ပှၤထံဖိ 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 ယကမၢနဆိၣ်ဂ့ၤခဲကိာ်မး န့ၣ်ဒၣ်န့ၢ်ခံမၢက့ၤ ဒိၣ်မုၢ်ပှၢ်ဧၢ, အဝဲအံၤမ့ၢ်ဝဲဒၣ် Fort Wayne, Indiana Karen Community ခီဖျိလၢ Peace Brother အတၢ်ဖံးစၢၤမၤစၢၤန့ၣ်လီၤ. ကဲ မုၣ်ကီၢ်မတဂၤလၢကဆိၣ်ဂ့ၤ မတဂၤလၢကဆိၣ်ဘၣ်တၢ်တဂၤလဲၣ်, ကဲ မၤပၠးကွၢ်ထံ ကတၢ်လၢတနံၤညါန့ၣ်နီၤ ယွၤတၢ်ဘၣ်ဆိၣ်ဂ့ၤဒၣ် န့ၣ် တၢ်ဆိၣ်ဂ့ၤဒၣ်ဝဲလၢဆံဆံပူၤန့ၣ်ကိးဂၤ န့ၣ် မ့ၢ်ဘၣ်ဒီးကဟဲဒၣ်ဝဲလၢ ကစၢ်ယွၤအကလုၢ်ကထါ အဝဲဒၣ်လၢအစီဆှံပူၤန့ၣ် ဘၣ်သူၣ်နံၤသးနံၤကိးဂၤဒဲး န့ၣ် လၢအိၣ်ဆူၣ်အိၣ်ချ့ကိးဂၤ န့ၣ် မ့ၢ် ယတဂၤမၤဝဲဒၣ်စဲးဝဲယံၤ ကတၢၢ်လံအတၢ်န့ၣ် ယလဲၤမၤကၢ်ဒိၣ်အဝဲပကတၢၢ်လိာ်သုဘၣ် အမဲာ်ဆှးထီၣ်ဒီးထံၣ်ဒီး တၢ်ဘျုးတၢ်ဖှိၣ်လၢနဃိ ဒ်သိးဝဲ လၢကျိၣ်စ့သ့ၣ်တဖၣ် မ့ၢ် စံးပျိဘၣ်ကနၣ်ဒိၣ်မး အိၣ်လၢဖိပၢ်ကစၢ်ယွၤ စံးဘျုးဖှိၣ်ဘၣ်နၤ ပှၤတၢ်ဆိၣ်ဂ့ၤတၢ်ဆိၣ်ဝါလၢလီၤ ကဲန့ၣ်သုထံၣ်မၤဂၤစဲးဂၤစဲးဧါ မၤပၠးဘၣ်နီၢ်ဂၤစဲးဂၤစဲး မ့ၢ်ဒိတၢ်ဂီၤဘၣ်ကဖျါဒံးဧါ ဖျါဝဲသု ခဲကိးဘၣ်ခဲ ပမၤကဲအီၣ်ဘၣ် တၢ်လဲၤထီၣ်လဲၤထီလၢပှဲၤဒၣ်ကိးဂၤ တၢ်ဆိၣ်ဂ့ၤဒၣ်ကိးဘုကိးစ့ အဝဲန့ၣ်မ့ၢ်ဝဲဒၣ် ယဒိၣ်မုၢ်ပှၢ်သ့ၣ်တဖၣ် ကဲကၠီၤဖျါထီၣ်သုစ့ဘျီန့ၣ်ဒီး ယမၢသုတဲတၢ်ဘျုးထံၣ်နီၤ ယကဒိးထီၣ်သၢခံသၢစဲးဖိ ကဲပာ်ဖျါထီၣ်သုစ့န့ၣ်ယီၤ ပှၤထံဖိနီၤ မၤဖျါထီၣ်ကိးဘ့ၣ်ဒဲးအီၤ မၤလၢခီၣ်ခံလီၤ လၢမၤလၢ တဘၣ်တၢ်နီတမံၤဘၣ် ကဲ ကဲ ကဒွးတၢ်ခံသၢ ကဲတၢ်ဘျုးထံအီၤ မၤမ့ၢ်ဒိၣ်စဲးဖိ ကဲ တၢခံသၢ တသဲနီၢ်ဂၤန့ၣ် အတၢ်ဟံးက့ၤ ကဲ တၢခံသၢ တၢ်ဘျုး ကဘၣ်မ့ၢ်ဝဲဒ်န့ၣ် တၢ်ဘျုးဒိၣ်မးလီၤ. ကဲ အဝဲအံၤမ့ၢ်ဝဲဒၣ်မဲၢ်တရံး တၢ်မၤစၢၤလၢတနံၤညါအံၤန့ၣ်လီၤ. ဒီးဆူမဲာ်ညါအိၣ်တ့ၢ်တတီၤဒံးလၢပကဘၣ်လဲၤ ဒီးဝံၤဘျီန့ၣ် ပှၤအိၣ်လီၤတဲာ်တဂၤဒံး လၢပကဘၣ်ဟဲက့ၤထံၣ်ကဒါက့ၤအီၤတၢ်မၤစၢၤ တၢ်တဂၤန့ၣ် ခီဖျိလၢအအိၣ်ယံၤ ပမၢပှၤလဲၤပိာ်ကၠိအံၤ ဆိကမိၣ်ကဘၣ်လၢမုၢ်ဃ့လီၤခဲကီးတကပၤလီၤ. ပကဟဲထံၣ်လီၤကဒီးတၢ် ဒီးအဝဲတဂၤကဒီးန့ၣ်လီၤ. မ့မ့ၢ်လၢတၢ်တဖုညါန့ၣ် ပကမၤကတၢၢ်ဆိဘၣ်စၢၤထဲထဲအံၤလီၤ. ကဲ အဝဲအံၤန့ၣ် မ့ၢ်က့ၤဝဲဒၣ်ပှၤအကတၢၢ်တဂၤ တိၢ်ဖဲဟ့ၣ်မၤစၢၤတၢ်ဖဲမဲၢ်တရံးမုၢ်ကီၢ်န့ၣ်ဒီး အဝဲ ဖဲဟ့ၣ်ခါန့ၣ် အဝဲဟဲတတုၤဒံးဘၣ်. အဃိသတးဒီး အဝဲက့ၤကဲက့ၤဝဲဒၣ် ပှၤလၢတၢ်လီၢ်ခံကတၢၢ်တဂၤ မုၢ်ကီၢ်ဒီး အဝဲဒၣ်တၢ်အိၣ်ဖှိၣ်သးပှၢ်လဲၤအိၣ်န့ၢ်ပှၤ ဝံၤဘျီန့ၣ်ဒီး ဖဲအဝဲလဲၤအိၣ်ခါန့ၣ်ဒီး ယဲယလဲၤလီၤကလၢ border ဖဲမုၢ်ကၢၢ် လၢထံမူကျိ border ဝံၤဘျီန့ၣ်ဒီး ပဟဲက့ၤတူၢ်လိာ်သး အဃိသတးဒီးအံၤတဂၤန့ၣ်ဒုး သ့ၣ်ညါလိာ်သးဒီး ယမိၢ်ယပၢ်အစိၤလၢညါခါလံ. အဃိသတးဒီးန့ၣ်ဒီး ပှၤဖးယံၤဖးယီၤဒီးတခီညါဒီးဘၣ်ယၤ ဒုးကိးဂၤဒဲးလံ အိၣ်တ့ၢ်က့ၤလၢယၤ ဘၣ်ဖးယံၤဒံးဧါ ဒီးဘၣ် အိၣ်မ့ၢ်ယံၤဃီဘၣ်နီတမံၤဘၣ် သ့ၣ်ညါလီၤယသးက့ဘၣ် မၤဘှဲဘှဲဃီ မၤဘှဲဘှဲဃီ တၢ်ကဲတမံၤအခါဘၣ်နပှၤဘၣ်က့ၤလီၤ က့ၤဘှဲဘှဲယါဃီဘၣ်နီတမံၤဘၣ် က့ၤကိၢ်က့ၤဂီၤဒံးတဂ့ၤ ဘၣ် လိၣ်ဆိကမိၣ်ကန့ၣ်ဘၣ် အဃိသတးဒီးန့ၣ်ဒီး နဲဒၣ်ဒီး ပကိးနမံၤလၢမတၤဒုးအလွဲလဲၣ်နတဲ ယၤလွဲ ပကိးနမံၤလၢယၤလွဲလီၤ ယၤလွဲကွၢ် ယၤလၢတကွံလၢယၤကန့ၣ်န့ၣ် မ့မ့ၢ်ယၤ အဝဲကဲဝဲဒၣ် တၢ်အိၣ်ဖှိၣ်ဖိလၢညါတကလုာ်လံနီၤ မ့ၢ်တဲလိၤလိၤ ဖးယံၤဖးထီလံ လၢယပၢ်အစိၤလၢညါန့ၣ် အဃိသတးဒီးန့ၣ်ဒီး အဝဲဒၣ်ကစၢ်ယွၤဘျုးလီၤ မ့ၢ်တဲလၢပှၤခရံာ်ဖိတၢ်တဲနီၤ အဝဲဒၣ်အိၣ်မူဘၣ်ဒံး ဘၣ်ဆၣ်နာ်က့ဒီးန့ၣ်ဒီး တၢ်အိၣ်သးဒုးနးတချုးက့လီၤ ယဆိကမိၣ်သးတဝီသးပှၢ် ဝံသးစူၤ တၢ်အိၣ်ဖှိၣ်သးပှၢ်နီၤ ကသ့ၣ်ညါဝဲဒၣ်ဂ့ၤကတၢၢ်လီၤ. အဃိသတးဒီးန့ၣ်ဒီး လၢညါန့ၣ် ဟဲမၤစၢၤဝဲနၤတဘျီလံက့ၤနီၤ ခံဘျီဃီဘၣ်ယၤ အဃိသတးဒီးန့ၣ်ဒီး လီၤဘၣ်ဒီးတၢ်ယံၤ အဃိသတးဒီးတၢ်တဝီညါန့ၣ်ဒီး ခီဖျိလၢဝဲဒၣ်ပှၤလၢအမၤစၢၤတၢ်တဝီညါအံၤ ကိးဝဲဒၣ် Fort Wayne, Indiana Karen Community ခီဖျိလၢ Peace Brother အဝဲဆှၢပှၤဝဲဒၣ်တၢ်မၤစၢၤ မ့ၢ်ဟ့ၣ်လီၤဝဲဒၣ်ပှၤနီၢ်ဖှီၣ်ပှၤနီၢ်နၢ် အဃိသတးဒီးန့ၣ်ဒီး လၢတၢ်တဝီညါန့ၣ်ဒၣ် နတၢ်ပာ်လၢပှၤကျါက့ၤ အဃိသတးန့ၣ်ဒီး ဟ့ၣ်လီၤဝဲဒၣ်စ့န့ၣ်ခံမၢ, အကဲက့ၤဝဲဒၣ်အကတၢၢ်ခံမၢအံၤလီၤ. လၢတၢ်တနံၤညါအံၤ, အဃိသတးဒီးန့ၣ်ဒီး စ့တခါအံၤကဲဝဲဒၣ်နတၢ်လီၤ. တမ့ၢ်ပှၤဟူးတမ့ၢ်ပှၤဂၤအတၢ်ဘၣ် စ့ခံမၢအံၤန့ၣ်, အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ် ပှၤလၢအမၤစၢၤတၢ်ဒိၣ်မးန့ၣ်လီၤ. ကဲ, တၢ်ဘျုးတၢ်ဖှိၣ်ဒၣ်ဝဲမၤစၢၤပှၤ န့ၣ် အိၣ်ဆူၣ်အိၣ်ချ့မၤန့ၢ်အီၣ်ကဲကိးကၠိကိးဃၣ်ဒဲး, မ့ၢ် ကန့ၣ် မ့ၢ်မ့ၢ် တၢ်ဘျုးလီၤကိးကၠိကိးဃၣ်ဒဲး, ကဘၣ်မ့ၢ်ဝဲဒၣ်ကန့ၣ်, အဃိသတးဒီးန့ၣ်ဒီး အဝဲအံၤ မ့ၢ်ဝဲဒၣ် တၢ်ကတိၤစံးဘျုးစံးဖှိၣ်က့ၤ လၢပှၤလၢအဒိးန့ၢ်ဘၣ်တၢ်မၤစၢၤန့ၣ်လီၤ. အဝဲအံၤမ့ၢ်ဝဲဒၣ်အကတၢၢ်တဂၤ လၢတၢ်တနံၤညါအံၤ လၢပဟဲဟ့ၣ်တၢ်မၤစၢၤန့ၣ်လီၤ. ကဲ, တၢ်ဂီၤမူတကုာ်ညါအံၤဧါ, တၢ်ဂီၤမူတကုာ်ညါအံၤ ပကမၤကတၢၢ်က့ၤအီၤထဲအံၤလီၤ. တၢ်ဘျုးလီၤ.